Hello ဆိချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel, တနံၤညါအံၤ အသီတဘျီလၢယအိၣ် လါ November 15 သီ 2025 န့ၣ်လီၤ. ကဲ ကတဲတၢ်ကစီၣ်တဘိ, ကတဲဘၣ်ဃးလၢအမဲရကၤဒီး Syria တၢ်ဂ့ၢ်န့ၣ်လီၤ. တၢ်သ့ၣ်တဖၣ်အံၤ တၢ်ဒုးတၢ်ယၤအမ့ၢ်ထံရူၢ်ကီၢ်သဲးနီၤ, ပကနၣ်စၢ်ဝဲဖဲ ဘၣ်မနုၤဃိလဲၣ် မ့ၢ်တၢ်ဆီတလဲဖးဒိၣ်ညါ မ့ၢ်တၢ်လၢအလီၤဆီဖးဒိၣ်ညါ, ဒီးလၢ November အသီ 10 န့ၣ်နီၤ, အဝဲ Asha Arala လၢအမ့ၢ်ဝဲဒၣ် မ့ၢ်ယဟဲကိးကြီပမံၤ Ama Ashara နီၤ, Ama Ashara လၢအမ့ၢ်ဝဲဒၣ် Syria အကီၢ်ခိၣ်ခံတဂၤအဂ့ၢ်န့ၣ်လီၤ. အဝဲန့ၣ် အပျိးလဲအသးဝံၤတၢ်ဆီတလဲအိၣ်ထီၣ်ဖးဒိၣ်ညါ, ပတုၤလၢအဝဲန့ၣ်လဲၤဘၣ်ဝဲဒၣ်တုၤလၢဟံၣ်ဝါညါန့ၣ် ပှၤဝဲန့ၣ်တမ့ၢ်ပှၤធម្មតាဘၣ်. ပှၤဝဲန့ၣ်တធម្មតាန့ၣ် ပှၤမတၤဒုးလဲၣ်နီၤ, တၢ်သံၣ်သူမီကျး လၢအပူၤကွံာ်န့ၣ် အိၣ်အါမး ဒီးမ့ၢ်စ့ၢ်ကီးဝဲဒၣ်အမဲရကၤအဒုၣ်အဒါ, ဒီးဝဲနီၤ ကဲထီၣ်သးသ့ဒ်လဲၣ် လဲၤတုၤညါလၢဟံၣ်ဝါန့ၣ်လီၤ. ဘၣ်ဆၣ်နာ်က့ အတၢ်လဲၤဟံၣ်ဝါတဘျီညါအံၤန့ၣ် အမဲရကၤပလီၢ်သူၣ်ပလီၢ်သးဂ့ၤမးန့ၣ်လီၤ. ကဲခဲပကတဲနီၤသးနီၤ, တချုးလၢယက play ဝဲဒၣ် video ဘၣ်န့ၣ် ယကတဲဘၣ်ဃးဝဲဒၣ်လၢ ဖဲလါ November အသီ 10 နီၤ ပူၤကွံာ်ယဲၢ်သီလံနီၤ, ခီဖျိသးလၢပတန့ၢ်ဟဲတဲလိာ်သးဘၣ်ဒီး ပကဟဲတဲလိာ်သးသနာ်က့ဒီး ပကနၣ်အီၤမ့ၢ်စဲၤခံနာ်က့ လွံၢ်သီယဲၢ်သီနာ်က့န့ၣ် ပကကနၣ်ဒီး ပကမၤန့ၢ်တၢ်ဂ့ၢ်တၢ်ကျိၤဒီး ပကဆိကမိၣ်က့ၤအီၤလၢအဂ့ၢ်လၢကစၢ်ဒၣ်ဝဲမ့ၢ်နီၤ. ဖဲအံၤန့ၣ် ယကဒုးနဲၣ်တၢ်တဘ့ၣ် အဝဲတၢ်ကစီၣ် Reuters နီၤ, ညီနုၢ်န့ၣ် ယကွၢ်တၢ်ကစီၣ်အါလၢ Reuters နီၤ, တၢ်လၢတၢ်ကစီၣ် Reuters န့ၣ် အဝဲတထိၣ်စၢ်တၢ်ကစီၣ်နီတပၤဘၣ်, အါတက့ၢ်အဝဲကွဲးတၢ်ကစီၣ်န့ၣ်လိၤလိၤလီၤ. အတမ့ၢ်ဝဲကွဲးတၢ်ကစီၣ်တခီတၢၤယူၤတခီတၢၤတၢ်ဘၣ်, အဃိန့ၣ် အါတက့ၢ်ယလဲၤကွၢ်တၢ်ကစီၣ် Reuters, Al Jazeera သ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲအံၤန့ၣ် ယကသုးထီၣ်တစဲးဖိ ဖဲအံၤ November သီ 10 သုထံၣ်နီၤ တၢ်ခါယမ့ၢ်သုးယဘၣ်ပလီၢ်သးဝဲတပျး ကဲ ပ summary နီၤ ဖဲဖဲန့ၣ် တၢ်အိၣ်ဝဲဒၣ်တစဲးဖိတၢခံသၢလွံၢ်ထံၣ် ဘၣ်ဃးလၢ Ahmad Al-Sharaa နီၤ ယကကိးလၢ Al-Sharaa တဖျၢၣ်လီၤ ယမ့ၢ်ကိးထီဘျီဒီး ယတၢ်ကမၣ်ဒီး ကိးလၢသူဒူၣ်အမံၤ Al-Sharaa န့ၣ် Syria leader ခဲတဂၤန့ၣ် အဝဲလဲၤထံၣ်လိာ်သးဒီးကီၢ်ခိၣ် Donald Trump ဖဲ November အသီ 10 ဒီး ဖဲဖဲန့ၣ် highlight အိၣ်ဝဲဒၣ် summary အိၣ်ဝဲဒၣ်လွံၢ်ထံၣ်လၢ White House န့ၣ်နီၤ ခီဖျိတူၢ်လိာ်ဝဲဒၣ် the first by the Syria president နီၤ ပူၤကွံာ်နံၣ် 30 ဘျဲၣ်န့ၣ် မ့ၢ်ဝဲဒၣ် Syria အကီၢ်ခိၣ် အဆိကတၢၢ်တဂၤနီၤ မ့ၢ်ဝဲဒၣ်ကီၢ်ခိၣ်အမဲရကၤတဂၤစ့ၢ်ကီးလၢတူၢ်လိာ်ဝဲဒၣ် Syria အခိၣ်အနၢ်လၢဟဲဝဲဒၣ်လၢဟံၣ်ဝါန့ၣ်လီၤ လၢ White House မ့ၢ်နီၤ. ဒီး Trump call former အဝဲဒၣ် Al-Sharaa န့ၣ်လၢ commander strong leader မ့ၢ်ဝဲဒၣ်သုးခိၣ်တဂၤလၢ အဂံၢ်ဆူၣ်ဘါဆူၣ် သုးခိၣ်တဂၤလၢ strong မ့ၢ်နီၤ တမ့ၢ်လၢသုးခိၣ်ကလီကလးဘၣ်နီၤ. ဒီး Syria could join ဝဲဒၣ် US led coalition against Islamic State ဒ်သိးပတဲသးလၢပူၤကွံာ်တဘျီဘျီလံနီၤ အမဲရကၤမုၢ်လၢ်ဝဲဒၣ်လၢ ဒ်သိးပတဲန့ၣ် တၢ်လၢအမဲရကၤန့ၣ် အမ့ၢ်သးပီဒီးပှၤကညီတဂၤန့ၣ် အဘၣ်ထံၣ်ကၠိတၢ်ဘျုးတၢ်ဖှိၣ်အိၣ် တၢ်ဘျုးတၢ်ဖှိၣ်မ့ၢ်တအိၣ်လၢအဂီၢ်ဘၣ်န့ၣ်တမၤဘၣ်. အဃိသတးန့ၣ်နီၤ တဲဝဲဒၣ်လၢ Syria န့ၣ် ကဘၣ် join ဝဲဒၣ် ကဘၣ်ပၣ်ဃုာ်ဂီၢ်ဃုာ်ဝဲဒၣ်ဒီး America led coalition အတၢ်ပၣ်ဃုာ်ဂီၢ်ဃုာ်ဝဲဒၣ်လၢတၢ်ကမၤဖျိး တၢ်ကမၤဟါမၢ်က့ၤဝဲဒၣ် Islamic State န့ၣ်လီၤ လၢပကိးဝဲဒၣ် IS တဒူၣ်န့ၣ်မ့ၢ်နီၤ လၢအအိၣ်ဝဲဒၣ်လၢ Syria န့ၣ်လီၤ. နီၤ ခဲခဲအံၤဒုးန့ၣ် ကဲသးလၢ Syria အကီၢ်ခိၣ်ခဲအံၤတဂၤ ပဒိၣ်ခဲအံၤတဖုန့ၣ် အဒုၣ်အဒါန့ၣ် မ့ၢ်ဒီးဝဲဒၣ်တဂၤဃီဒီးအမဲရကၤဒုၣ်ဒါလၢ IS နီၤ Islamic State န့ၣ်လီၤ. အဃိန့ၣ် လိၣ်ဘၣ်ဝဲဒၣ်လၢ Syria ကီၢ်ခိၣ်ဂၤန့ၣ် ကပာ်ဖှိၣ်မၤသကိးတၢ်ဒီး အီၤလၢကမၤရှဲမၤပျီဝဲဒၣ် Islamic State န့ၣ်လီၤ. Islamic State န့ၣ် တုၤခဲအံၤတလီၤမၢ်ဒံးဘၣ် သမူသကိး အိၣ်ဒီးအိၣ်ပြါသးလၢတၢ်လီၢ်တဘျုးတီၤညါ နအိၣ်လံတပြဲးပြဲးလံတပြဲးပြဲး အတလီၤမၢ်ခဲလၢာ်ဒံးဘၣ်မ့ၢ်နီၤ. ဘၣ်ဆၣ်န့ၣ် အမဲရကၤန့ၣ် လိၣ်ဘၣ်ဝဲဒၣ်လၢကမၤရှဲ ဒီးတၢ်ဂ့ၢ်တခါပကတဲသးဟဲကမ့ၢ်နီၤ မၤတမၤ ဒီးလၢအကတၢၢ်တခါန့ၣ်ဒီး Congress န့ၣ် ကဘၣ် take ဝဲဒၣ် action လၢ need to be repeal Caesar Sessions Act ဆၢကတီၢ်ဖဲလၢ 2013 န့ၣ် အဝဲ 2013 န့ၣ် Ahmad al-Sharaa န့ၣ် အဝဲမ့ၢ်ဝဲဒၣ်ပှၤတဂၤလၢ Donald Trump တမ့ၢ် Donald Trump, sorry, အမဲရကၤ လူၤဖီၣ်အီၤ ပှၤလၢအဖီၣ်မ့ၢ်န့ၢ်န့ၣ် ပှၤကန့ၢ်ဝဲက့ၤ dollar အကကွဲၢ် 10 ညါမ့ၢ်နီၤ. အဝဲန့ၣ်န့ၣ် ပၣ်ဃုာ်စ့ၢ်ကီးဒီးအဂၤတမံၤန့ၣ် ဘၣ်ဃးလၢ Caesar Sanction Act တၢ်လၢ Caesar Sanction Act န့ၣ် Syria န့ၣ်နီၤ အဝဲဘၣ်တၢ် sanction လၢအမဲရကၤန့ၣ် လၢ Bashar al-Assad အပၢ်ပၢတၢ်ကၠိ နံၣ် 20-30 လံ ဘၣ်ဃးလၢမုၢ်ကျိၤဝဲၤကွာ် ပမ့ၢ်တဲလၢ Caesar Sanction Act န့ၣ် စံးဘှါယံၤဧါ မ့ၢ်မတုၤဧါ မ့ၢ်ဝဲဒၣ်ကျဲပံၤတၢ်ပံၤလၢကၠီမၤလၢမၤကၤတၢ်သ့နီတမံၤလၢၤဘၣ်. အဃိန့ၣ် Syria န့ၣ် အိၣ်လၢတၢ်ခံးတၢ်နၤကျါဒီး ပဒိၣ်န့ၣ် မၤတၢ်ဖံးတၢ်မၤလၢတၢ်ခံးတၢ်နၤ မၤတၢ်ဖံးတၢ်မၤလၢတၢ်မၤကၤတၢ်မူၤတၢ်ဘှီး တၢ်မၤကၤဝဲဒၣ်တၢ်စုတၢ်ဝဲၤလၢအတဂ့ၤတဝါ တၢ်အီၣ်ကလိအီၣ်ကလီ တၢ်အီၣ်ဘံအီၣ်ဘျၣ် တၢ်သ့ၣ်တဖၣ်န့ၣ်လၢအဝဲဒၣ် Bashar al-Assad အပၢ်ကၠိအဖုကၠိဒီးအကစၢ်ကၠိခဲကဲပၢတၢ်န့ၣ်မ့ၢ်နီၤ. အကစၢ်ကၠိခဲကဲတမ့ၢ်ဘၣ် အကစၢ်ဒုးခီဖျိသးလၢ al-Sharaa တဂၤဒ်န့ၣ် နီၤဖျိးအီၤကံၣ်လံမ့ၢ်ယါ ဖဲ 2024 န့ၣ် အဝဲန့ၣ် ဖဲန့ၣ်ဆၢကတီၢ်န့ၣ်မ့ၢ်နီၤ. အဃိသတးန့ၣ် တဲဝဲဒၣ် Congress န့ၣ် ကဘၣ်ဂုာ်ကျဲးစၢးဝဲဒၣ်ခဲကဲလၢကဘၣ်တဲသကိးဂုာ်ကျဲးစၢးဒၣ်သိးလၢ က repeal ဝဲဒၣ် ကထုးက့ၤဝဲဒၣ် sanction နီၤ ပမ့ၢ်တဲတမံၤနီၤ ကမၤက့ၤဝဲဒၣ် sanction ကအိးထီၣ်န့ၢ်က့ၤဝဲဒၣ် Syria အမုၢ်ကျိၤဝဲၤကွာ်ကသ့အဂီၢ် မုၢ်ကပီၤလါကပီၤထီၣ်ကသ့အဂီၢ်န့ၣ် ceasefire action, ceasefire sanction တခါအံၤမ့ၢ်တထုးအသးဘၣ်န့ၣ် Syria န့ၣ် အလဲၤလၢမဲာ်ညါတန့ၢ်ဘၣ် အကအိၣ်က့မးမးလီၤ အပဒိၣ်ထီၣ်လၢအသီနာ်က့န့ၣ် အစံးဘှါယဲအကျဲတၢ်အိၣ်နီတမံၤဘၣ်မ့ၢ်နီၤ အဝဲအံၤလၢပတဲသကိးလၢပူၤကွံာ်တဘျုးဘျီလံ ဒီးလၢအအံၤဟီဒီး Syria အကီၢ်ခိၣ်ခဲတဂၤအံၤ လဲၤတုၤဝဲဒၣ်လၢအနီၢ်ကစၢ်လံ အဃိန့ၣ် တၢ်ဂ့ၢ်ခံထံၣ်သၢထံၣ်လွံၢ်ထံၣ်အံၤန့ၣ် ပကတဲန့ၢ်လိာ်သးနီၤ ခဲကအု ဒီးအဝဲ ဘၣ်မနုၤဃိလဲၣ် တၢ်ဂ့ၢ်တထံၣ်တထံၣ်န့ၣ် အိၣ်ဝဲဒၣ်ဒီးအခီပညီ ပကတဲဝဲဒၣ်နီၤ ကဲ တဲဝဲဒၣ်လၢ ယကဒုးနဲၣ်ဝဲလၢ ယကဒုးနဲၣ်သုဆိလံအံၤတခါ ဒီးခဲခဲအံၤန့ၣ် ပကတဲလိာ်သးတၢ်ဘၣ်ထွဲဘၣ်ဃးဝဲဒၣ်တစဲးဖိ Syria leader ခဲခဲတဂၤအံၤ အကီၢ်ခိၣ်ခဲခဲတဂၤအံၤ လၢပကိးဝဲဒၣ် Ahmad al-Sharaa န့ၣ် လၢအပူၤကွံာ်န့ၣ် အဝဲန့ၣ်မ့ၢ်ဝဲဒၣ်မတၤလဲၣ် လၢအပူၤကွံာ်န့ၣ် အဝဲကဲဝဲဒၣ်ပှၤနီၢ်မၢလီၤ. ဘၣ်ဆၣ်သနာ်က့ ဖဲလၢ Al-Qaeda နီၤ တၢ်လၢ Al-Qaeda န့ၣ် မ့ၢ်မတၤလဲၣ် ပကဒုးသ့ၣ်နီၣ်ထီၣ်က့ၤသးတစဲးဖိနီၤ. သုမ့ၢ်သ့ၣ်နီၣ်ထီၣ်က့ၤလၢ 911 တၢ်ဂ့ၢ်လၢတၢ်လဲၤတဲာ်ဝဲဒၣ်အမဲရကၤတၢးန့ၣ်နီၤ မ့ၢ်ဝဲဒၣ် Al-Qaeda န့ၣ်လီၤ. Al-Qaeda န့ၣ် ကဲဝဲဒၣ်တၢ်ကရၢကရိအမံၤနီၤ. ဒီးပှၤလၢအဒုးအိၣ်ထီၣ်န့ၣ် မ့ၢ်တၢ်မၤလၢ founder န့ၣ် Osama bin Laden နီၤ. Osama bin Laden ဒ်မံၤဒိၣ်သၣ်ဒိၣ်မးနီၤ ဖဲန့ၣ်ဆၢကတီၢ်ဒုဒီး အါတက့ၢ်ပှၤနၢ်ဟူပှၤသ့ၣ်ညါလီၤ. အဝဲဒၣ် Osama bin Laden န့ၣ် အဝဲဒုးအိၣ်ထီၣ်ဝဲဒၣ် Al-Qaeda ဒီးအဝဲလၢပှၤလဲၤတဲာ်ဝဲဒၣ်တၢး 911 န့ၣ် မ့ၢ်စ့ၢ်ကီးဝဲဒၣ် Al-Qaeda တဖုအံၤန့ၣ်လီၤ. တၢ်ရဲၣ်တၢ်ကျဲၤလီၤ မ်ပှၤပူထီၣ်လီတၢ် ပှၤထီဒါဝဲဒၣ်အမဲရကၤ ပှၤတဘၣ်လိာ်သးဝဲဒၣ်ဒီးအဝဲဒၣ်အမဲရကၤဘၣ်မ့ၢ်နီၤ. အဃိသတးဒီးလၢနမ့ၢ်ကွၢ်ဝဲဒၣ်ဖဲန့ၣ် ကထံၣ်လီၤနီၤ အဝဲသ့ၣ် Islamic အဝဲဒၣ် militant organization led by the Sunni နီၤ အဝဲန့ၣ်န့ၣ်လၢ အဝဲ self identity နီၤ အဝဲသ့ၣ်ဒုးအိၣ်ထီၣ်သးလၢကထီဒါဝဲဒၣ်အမဲရကၤ ဒီးကွၢ်ဟုၣ်ကွၢ်စူၣ်ဝဲဒၣ်အမဲရကၤတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲတဘၣ်လိာ်သးဒီးအမဲရကၤဘၣ်ဒီး တဘၣ်လိာ်သးဒီးပှၤခရံာ်ဖိစ့ၢ်ကီးဘၣ်မ့ၢ်နီၤ. အဃိသတးန့ၣ်ဒီးအဝဲသ့ၣ်န့ၣ် Osama bin Laden န့ၣ် 911 တၢ်ဂ့ၢ်န့ၣ် ကဲထီၣ်သးလၢလီၢ်ခံန့ၣ်ဒ်သိးပတဲန့ၣ်မ့ၢ်နီၤ အမဲရကၤလဲၤဒုးဝဲဒၣ် လဲၤဃုဃုပသံဝဲဒၣ် Osama bin Laden တကျိၤလိာ်ကသံန့ၣ်ဘၣ်ဖးယံာ် လၢတၢ်ကဲထီၣ်သးလၢတၢ်တဲာ်ဝဲဒၣ်တၢးဝံၤလီၢ်ခံန့ၣ်လီၤ. အဃိန့ၣ်န့ၣ် Ahmad al-Sharaa လၢ အံၣ်စရ့လး sorry Syria leader ခဲကတဂၤန့ၣ် အပူၤကွံာ်န့ၣ်မ့ၢ်ပှၤလၢအဟဲဖဲလဲၣ် မ့ၢ်ဝဲဒၣ်ပှၤ Al-Qaeda န့ၣ်လီၤ. That's danger နီၤ. ထဲလၢနကနၣ်ထီၣ်န့ၣ် အဝဲအလီၤပျံၤထီၣ်လံ နာ်က့ပကတဲသးကနၣ်တုၤအကတၢၢ်နီၤ အလီၤပျံၤထဲလဲၣ်ဒီးလီၤပျံၤထဲလဲၣ် ဒီးပှၤတဂၤအံၤဒီးအမဲရကၤဒုၣ်ဒါဒီး မ့ၢ်စ့ၢ်ကီးပှၤတဖုလၢ အပၣ်ဃုာ်ဂီၢ် ပှၤတဖုဃီလၢအလဲၤတဲာ်ဝဲဒၣ်တၢးလီၤပှီၢ်န့ၣ်ဒီး ဒီးခဲခဲလၢတၢ်တပာ်သူၣ်ပာ်သးဘၣ်အပူၤဒီး ကီၢ်ခိၣ် Donald Trump တူၢ်လိာ်ဒီးလၢဟံၣ်ဝါဒီးမ့ၢ်လိၣ်ကၢ်လီၤ. ခဲခဲန့ၣ်နီၤ Donald Trump အပှၤဒၣ်ဝဲကဒဲကဒဲ Republican Party ကရၢန့ၣ် အထံၣ်ဝဲဒၣ်လၢအတၢ်တရှဲတလဲဘၣ်နီၤ အသးတလီၤပလိာ်ဃုာ်ဒီးအကီၢ်ခိၣ် Donald Trump တၢ်ဖံးတၢ်မၤတခါအံၤဘၣ်. သနာ်က့န့ၣ် Donald Trump အတၢ်ပညိၣ်အိၣ်ဝဲဒၣ်နီၤ ဒ်သိးပတဲန့ၣ် အဝဲတခါနီၤ အဃိန့ၣ် သးပ့ၤနီၣ်တဂ့ၤနီၤ အဝဲန့ၣ်မ့ၢ်ဝဲဒၣ်ပှၤ Al-Qaeda လၢအပူၤကွံာ်န့ၣ်လီၤ. ဘၣ်ဆၣ်ခဲတမ့ၢ်လၢၤဘၣ် ဒီးတမ့ၢ်လၢၤဘၣ်အဆၢကတီၢ်ဖဲလဲၣ် ပကတဲလိာ်သးနီၤ ယက replay က့ၤဒၣ်လၢတၢ်ဂီၤမူတစဲးဖိ ပကကွၢ်သကိးအတၢ်လဲၤတၢ်က့ၤလဲၤတုၤဝဲဒၣ်လၢကီၢ်အမဲရကၤမ့ၢ်နီၤ မၤသးကဲအံၤနီၤ ဒ်သိးပတဲန့ၣ် အဝဲတပီၢ်ဟဲလီၤဝဲဒၣ်လၢ video အါအါဘၣ် ဖဲအဝဲအသီ 10 November အလဲၤတုၤဝဲဒၣ်လၢဟံၣ်ဝါန့ၣ် ဘၣ်မနုၤလဲၣ်နီၤ ကီၢ်အမဲရကၤနာ်က့န့ၣ် ဘၣ်ပလီၢ်သးလၢတူၢ်လိာ်ဝဲဒၣ် တဘျီအခါ ပှၤအၢပှၤသီ တဘျီအခါဟးလူၤဖီၣ်ဝဲ ဃ့ဝဲခိၣ်သၣ်ဃံ ပှၤမ့ၢ်န့ၢ်န့ၣ် ပှၤကဟ့ၣ်ဝဲဒၣ်အကွဲၢ် 10 ဒုၣ်ဒါမ့ၢ်ယၤဒ်သိးပတဲန့ၣ်မ့ၢ်နီၤ ဘၣ်ဆၣ်ခဲခဲလၢဟံၣ်ဝါပူၤန့ၣ်နီၤ နံၤဃိနံၤဃဲၤ လိၤဆဲးလီၤသးန့ၣ် ဒီးမ့ၢ်တၢ်လၢပှၤတထံၣ်ကြီကြီစ့ၢ်ကီးဘၣ်ဒီး ဘၣ်ပလီၢ်သးစ့ၢ်ကီးမ့ၢ်နီၤ တၢ်မၤဂ့ၤထီၣ်ဝဲဒၣ်သိၣ်မှံၤ တၢ်ကဖီၣ်လီၤစု တၢ်မနုၤမတၤနာ်က့န့ၣ်မၤ ဘၣ်ဆၣ်နာ်က့န့ၣ်ဒီး အမဲရကၤန့ၣ်တကပၤန့ၣ် အဲၣ်ဒိးတဲဝဲဒၣ်လၢ အတၢ်ဟဲဟံၣ်ဝါတဘျီန့ၣ် ပှၤတထံၣ်ကြီကြီဘၣ် ပှၤတထံၣ်အမဲာ်အါဘၣ်နီၤ ဆ့ၣ်နီၤအိၣ်ဒီးခါပီၤဆူၣ်ဂၤန့ၣ် ဒီးနကထံၣ်ဝဲဒၣ်အဆ့ၣ်နီၤန့ၣ် ကိးဘျီကိးဘျီန့ၣ်နီၤ သမူသကိးသ့ၣ် ခိၣ်နၢ်လၢထံကီၢ်လၢအဂၤမ့ၢ်ဟဲဘျီလၢ်လၢ် နကထံၣ်လီၤနီၤ တၢ်ကစီၣ်တနံၤညါန့ၣ် ယူလီၤဒီးမဲာ်န့ၣ် ဂၤဖျၢၣ်ဂၤဖျၢၣ်နဲၣ်လံ ကးတၢ်လၢလူၤကထူၣ်ကထီ ဒီးလၢအံၤဂၤအံၤန့ၣ် ဟဲန့ၣ် တၢ်ပံာ်တံၢ်ဝဲဒၣ် တြဲၤလၢကၠီၣ်ပှၤတပျဲနုာ်ဝဲဒၣ်ပှၤမၤတၢ်ကစီၣ်နီတဂၤဘၣ်နီၤ အိၣ်ဒၣ်လၢပှၤဒုးဒိဝဲသ့ၣ်တၢ်ဂီၤသံပူၤဘ့ၣ်ပူၤဘ့ၣ်လီၤမ့ၢ်နီၤ လၢနကထံၣ်ဘၣ်ဝဲဒၣ်ဖဲဖဲန့ၣ်လီၤ ပှၤပံာ်တံၢ်ဝဲဒၣ်ကျဲလၢကၠီၣ်ဘၣ်မနုၤဃိလဲၣ် အမဲရကၤန့ၣ် ဘၣ်ပလီၢ်သူၣ်ပလီၢ်သးစ့ၢ်ကီးဝဲဒၣ်လၢတူၢ်လိာ်ဝဲဒၣ်ပှၤဒ်အံၤသ့ၣ်တဖၣ်မ့ၢ်နီၤ ဘၣ်မနုၤလဲၣ် တၢ်ချၢဃံနာ်က့န့ၣ် ပှၤကွၢ်ဟုၣ်ကွၢ်စၢၣ်အီၤထံကီၢ်နာ်က့န့ၣ် ကွၢ်ဟုၣ်ကွၢ်စၢၣ်အီၤအိၣ်စ့ၢ်ကီး နာ်က့န့ၣ် အမဲရကၤအိၣ်ဝဲဒၣ်ဒီးအတၢ်ဂ့ၢ်တၢ်ကျိၤဒီး reason ဒၣ်ဝဲမ့ၢ်နီၤ ဒီးနကထံၣ်ဝဲဒၣ်လၢအဆ့ၣ်နီၤဖဲဖဲအံၤန့ၣ်နီၤ အထံၣ်အကပၤန့ၣ်အိၣ်ဝဲဒၣ် JD Vance နီၤ အကပၤန့ၣ်အိၣ်ဝဲဒၣ်ကီၢ်ခိၣ်ခံနီၤ ဖဲဖဲန့ၣ်အိၣ်စ့ၢ်ကီးဒီး Marco Rubio နီၤ ဖဲန့ၣ်ဆ့ၣ်နီၤကွၢ်ထီၣ်ဝဲဒၣ်ကီၢ်ခိၣ် Donald Trump မဲာ်သၣ်ထွံၣ်ဖိန့ၣ်တဂၤတဂၤတဂၤ ဒီးအဝဲ ကီၢ်ခိၣ် Donald Trump ထံၣ်အီၤနီၤ အဝဲအံၤနကထံၣ်နကွၢ်ဝဲဒၣ်ဖဲန့ၣ် အနိးဆဲးလီၤသးနံၤဃိနံၤဃဲၤဂ့ၤမးနီၤ အဝဲအံၤကီၢ်ခိၣ် Donald Trump ဖဲလၢအထံၣ်ဝဲဒၣ်ဒီးဒုၣ်ဒါဆၢကတီၢ်န့ၣ် မဲာ်သၣ်မၤသးက့ ဒီးဖဲလၢအဝဲထံၣ်ဝဲဒၣ်ဒီးသိၣ်မှံၤဆၢကတီၢ်မၤသးက့လဲၣ်နီၤ ကျိၣ်မဲာ်ကျိၣ်နါဖ့ၣ်မဲာ်ဖ့ၣ်နါ ပှၤတဂ့ၤနီတဂၤဘၣ် လၢဖဲဝဲထံၣ်လိာ်သးဒီးဒုၣ်ဒါဆၢထၢၣ်ဝဲ မဲာ်သၣ်မၤသးကဲအံၤနီၤ သုသ့ၣ်နီၣ်ထီၣ်ဒဲးလၢအထံၣ်လိာ်သးဒီး ပူတ့ဆၢကတီၢ်န့ၣ်မၤသးကဲလဲၣ် အဝဲအံၤ ဒီး ဖဲလၢ အဝဲတဟ့ၣ်ဝဲဒၣ်ခွဲးတၢ်ယာ်လၢထီၣ်သန့သ့ၣ်တဖၣ်န့ၣ် ကဘၣ်လဲၤဝဲနုာ်ဘၣ်န့ၣ် ဒုးဒိဝဲဒၣ်တၢ်အိၣ်ဘှံးဘ့ၣ် ဘၣ်ဆၣ်န့ၣ် လီၢ်ခံစှၤသီဒီးတၢ်ကစီၣ်ဟဲပၢလီၤဝဲဒၣ် ဒီးအ main point န့ၣ် ပကတဲလိာ်သးဒ်သိးမုၢ်ကအု လွံၢ်ထံၣ်န့ၣ်န့ၣ်လီၤ. ဖဲ2013 န့ၣ် အၡါရၣ်န့ၣ် အမဲရကၤလီၤကီဝဲဒၣ်ခိၣ်သၣ်ဃံ ပှၤမၤမ့ၢ်န့ၢ်တဂၤန့ၣ် အကကွဲၢ်10 dollar န့ၣ်လီၤ. မၤသးကဲအံၤနီၤ တၢ်လၢအၡါရၣ်န့ၣ် အပူၤကွံာ်န့ၣ် အမံၤမ့ၢ်ဝဲဒၣ် အမံၤမ့ၢ်ဝဲဒၣ် Mohammed al-Awlaki နီၤ ဖဲလၢအကဲဝဲဒၣ် al-Qaeda အဆၢကတီၢ်န့ၣ် ဖဲလၢအမၤသကိးတၢ်ဒီး Bin Laden တၢ်ကရၢကရိဆၢကတီၢ်န့ၣ် အဝဲပကိးလၢ Mohammed al-Awlaki ဘၣ်ဆၣ်လၢခံန့ၣ် အဝဲပျိးလဲကွံာ်အသးနီၤ ဆီတလဲကွံာ်အသးလၢ အဝဲတအဲၣ်ဒိးပၣ်ဃုာ်ဂီၢ်ဃုာ်ဝဲဒၣ်လၢ Bin Laden အတၢ်ကရၢကရိ al-Qaeda အကျါလၢၤဘၣ်န့ၣ် ထုးဟးထီၣ်ကွံာ်အသးဖဲလဲၣ် ထုးဟးထီၣ်ကွံာ်အသးဖဲ2016 တယံာ်ပသ့ဒံးဘၣ်နီၤ ယံာ်ဒံးဖးယံာ်လံက့ ဒီးအဝဲကိးထီၣ်က့ၤအတၢ်ကရၢကရိအမံၤလၢကိးဝဲဒၣ်လၢ အဝဲဒၣ် HTS မ့ၢ်နီၤ ဒ်သိးပတဲန့ၢ်အသိးန့ၣ် ဒီးဘၣ်ဆၣ်သနာ်က့န့ၣ် အမဲရကၤန့ၣ် ဃုဖီၣ်ဒံးအီၤလီၤ. ဒီးအမဲရကၤတဃုဖီၣ်ဘၣ်န့ၣ် ဖဲခဲခဲအံၤလီၤ. ဖဲလၢ Donald Trump လဲၤလီၤဖဲ အဝဲဒၣ် ထီၣ်ကီၢ်ခိၣ်ဝံၤလဲၤဝဲဒၣ်ဖဲ Arab ထံကီၢ်ထံၣ်လိာ်သးဒီး အဝဲ Saudi ကစီၤပၤဖိခွါကီၢ်ခိၣ်န့ၣ်သ့ၣ်နီၤ ဘျီဒီးပှၤမၤမုာ်မၤခုၣ်န့ၢ်အီၤလၢအမဲရကၤဒီး Syria ဘၢၣ်စၢၤဖဲန့ၣ် ခီဖျိသးလၢအဝဲအီၤဒ်န့ၣ် ပျိးလဲကွံာ်အသး အတမ့ၢ်ဝဲဒၣ်တၢ်ကရၢကရိလၢ al-Qaeda လၢၤဘၣ်. အဝဲနာ်က့န့ၣ် အခီၣ်ထံးခါန့ၣ် အပာ်လီၤသးလၢ အတပာ်လီၤသးလၢ အတဆိကမိၣ်စ့ၢ်ကီးလၢအတၢ်လဲၤကျဲန့ၣ် ကဟဲတုၤလၢပတီၢ်ထဲအံၤဘၣ်နီၤ. အဝဲန့ၣ်န့ၣ် တၢ်လၢ Syria အပူၤကွံာ်န့ၣ် သမူသကိးသ့ၣ် Arab Spring တၢ်ဒုး ဆၢကတီၢ်ဖဲန့ၣ် မနုၤမတၤ အၡိရၣ်နီၤ ပှၤတဖုဒီးတဖုဒုးလိာ်သး ဖီၣ်တၢ်စုတၢ်ကဝဲၤလၢ Syria ကီၢ်ပူၤန့ၣ် မိၢ်စ့လံၤလဲလဲလီၤနီၤ အဖုအါမးဒ်သိးပတဲန့ၣ် တဂၤတဂၤဒုးလိာ်သးန့ၣ် နမ့ၢ်တဲန့ၣ် နမ့ၢ်ကကွၢ်လၢဟီၣ်ခိၣ်န့ၣ် မ့ၢ်မတဂၤမၤသံမတဂၤ မတဂၤခးမတဂၤမး နတယာ်တဘၣ်လၢၤဘၣ် အၡိဒၣ်ဖးညါန့ၣ် ဒီးဘၣ်ဆၣ်သနာ်က့အီၤန့ၣ် လၢလီၢ်ခံအီၤဒီး အလဲၤပျီဝဲဒၣ်လၢ Iraq တဘျီဘျီ လၢလီၢ်ခံဟဲက့ၤကဒါက့ၤ အပှၤတအိၣ်အါဘၣ်နီၤ လၢခံန့ၣ် အဝဲဂဲၤဆၢထၢၣ်ဝဲဒၣ်န့ၣ် အတၢ်ပညိၣ်န့ၣ် အဝဲတအဲၣ်ဒိးကဲဝဲဒၣ်လၢပှၤလၢအဖီၣ်တၢ်စုတၢ်ကဝဲၤတဖုဒီးကဲဒုၣ်ဒါဒီးပှၤဂုၤပှၤဂၤဘၣ်. အဝဲတၢ်ပညိၣ်န့ၣ် လိၤလၢကဆီတလဲဝဲဒၣ် Syria ပဒိၣ်လၢအပူၤကွံာ် ပကိးဝဲဒၣ် Bashar al-Assad တဖုန့ၣ် ကလီၤပှီၤအဂီၢ်လီၤ ဒီးလၢလီၢ်ခံကတၢၢ်န့ၣ် မၤဝဲဒၣ်လီၤပှီၤဝဲဒၣ် ဖဲမဟိကအုန့ၣ်မ့ၢ်နီၤ. အဝဲန့ၣ်တၢ်ပညိၣ်န့ၣ်အိၣ်ဝဲဒၣ်ထဲထဲလီၤ. အဝဲန့ၣ် အဲၣ်ဒိးအိးထီၣ်က့ၤဝဲဒၣ် Syria အထံအကီၢ်လၢ အဂ့ၤမး အဲၣ်ဒိးကဲန့ၣ် ဘျီအဝဲတူၢ်လိာ်ဝဲဒၣ်ကလုာ်ဒူၣ်လၢအလီၤဆီ တၢ်ဘူၣ်တၢ်ဘါလၢအလီၤဆီ ဒီးအမၤက့ၤဝဲဒၣ် တၢ်လၢအလီၤဆီသ့ၣ်တဖၣ်န့ၣ်မ့ၢ်နီၤ. အဝဲလၢလီၢ်ခံဒီးအမၤဝဲဒၣ်အတၢ်န့ၢ်ကစီဒီ အဃိန့ၣ်ဒီး အဝဲပှၤကွၢ်ကၠိဝဲဒၣ်အီၤ အမ့ၢ်လၢအပူၤကွံာ်ဒီး အဝဲဒၣ်မ့ၢ်ဝဲဒၣ် al-Qaeda Bin Laden အဖှဲးကရၢဘၣ်ဆၣ်သနာ်က့လၢလီၢ်ခံန့ၣ် အဝဲတမ့ၢ်လၢၤဘၣ် ဒီးဒိးဝဲဒၣ်ဟဲတကဲးဘၣ် တၢ်ထံၣ်တဒ်သိးလိာ်သးဘၣ်အဃိန့ၣ် တၢ်ပညိၣ်န့ၣ်တအိၣ်ဒၣ်တုၤလၢညါ ပညိၣ်အိၣ်ဒၣ်လၢကဆီတလဲဝဲဒၣ်တၢ်လၢ Syria ပူၤလီၤဒီးအဝဲမၤဝဲဒၣ်ဒ်န့ၣ်န့ၣ်လီၤ. နကထံၣ်ဝဲဒၣ်လၢအဝဲလဲၤန့ၣ် ပှၤထံၣ်အီၤတဘျီလၢအဝဲစံၣ်လီၤလၢကါပူၤ ထီၣ်လၢရူပူၤ ထီၣ်လၢဟံၣ်ဝါပူၤ ဒီးတဘျီလၢစံၣ်လီၤလၢကါပူၤဒီးအဟးဒီးအိၣ်ဝဲဒၣ်ဒီး bodyguard ဒီဒူၣ်ဒီထၢလီၤ. ဒီးအဝဲလဲၤဂဲၤလိာ်ကွဲဘၣ်စ့ၢ်ကီးဝဲဒၣ် basketball ဒီး သုးခိၣ်သုးနၢ်ဖဲတဘျုးဂၤညါ ကိးဝဲဒၣ်ဒီးမံၤတဂၤတဂၤ ပတကိးလၢၤ ကိးန့ၢ်ဝဲတသ့ၣ်ညါဘၣ်ဝဲအံၤထံၣ်အံၤ ဖဲလၢအဝဲလဲၤဝဲဒၣ်မဟါကအုစှၤသီန့ၣ် လဲၤဂဲၤလိာ်ကွဲဘၣ်ဒီး basketball ဒီး အဝဲစံၣ်လီၤလၢကါပူၤန့ၣ်အံၤ ပှၤခိးခိၣ်ကကနန ဘၣ်မနုၤဖိလဲၣ်နသ့ၣ်ညါလီၤ အဝဲတၢ်ဘၣ်ယိၣ်အိၣ်လၢအဝဲဂီၢ်က့မ့ၢ်နီၤ ဘၣ်မနုၤဃိလဲၣ် တၢ်အဝဲအီၤဒ်တဘျီခါန့ၣ် ကဲဝဲဒၣ်အမဲရကၤဒုၣ်ဒါ သနာ်က့ခဲအံၤဒီးအတမ့ၢ်လၢၤဘၣ် ခီဖျိသးလၢအဟးထီၣ်ကွံာ်ဒၣ်လၢ al-Qaeda အကျါန့ၣ်လီၤ. အတမ့ၢ်ဝဲဒၣ်လၢ Bin Laden အဖှဲးလၢၤဘၣ်အဃိသတးန့ၣ်ဒီး အမဲရကၤနာ်က့န့ၣ် အဲၣ်ဒိး အိးထီၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢ Syria န့ၣ် ကဟဲက့ၤကဒါအသီတဘျီ the return of new life of the Syria န့ၣ်လီၤ. ဒီးဖဲဖဲအံၤန့ၣ် ကဲ ဖဲမ့ၢ်ကအၢပတဲဝဲဒၣ်နီၤ ကဲ ဖဲမ့ၢ်ကအၢပတဲဝဲဒၣ် ယကွၢ်လီၤလံာ်ပူၤမ့ၢ်ယတယာ်တဘၣ်လီၤလံ. ဖဲမ့ၢ်ကအၢပတဲဝဲဒၣ်ဘၣ်ဃးလၢ အမဲရကၤကွဲမုာ်ဝဲဒၣ် al-Sharaa တဘျီညါအံၤန့ၣ် အတၢ်ပညိၣ်ဒ်သိးမ့ၢ်ကပတဲတၢတထံၣ်န့ၣ်နီၤ တၢတထံၣ်န့ၣ်မ့ၢ်ဒ်လဲၣ်လဲၣ် သးပ့ၤနီၣ်လံ က့ၤကွၢ်တဘျီ တၢတထံၣ်န့ၣ် ကိးဝဲဒၣ်လၢ White House visit the first တၢ်ပတဲလၢၤဘၣ်နီၤ ကဲအဝဲတထံၣ်န့ၣ် ပတဲဝဲဒၣ်လၢ Donald Trump န့ၣ် တဲဝဲဒၣ်လၢ အဝဲစံးပတြၢၤဝဲဒၣ် al-Sharaa နီၤ leader တဂၤအံၤဒိၣ်မး leader လၢအ strong ဘၣ်အဝဲဒၣ်လၢအပူၤကွံာ်ဒ်တဲဝဲဒၣ်လဲၤခီဖျိဘၣ်ဝဲဒၣ်တၢ်ကီတၢ်ခဲတၢ်အိၣ်မူနးမးနီၤ တဲဝဲဒၣ်ဒ်န့ၣ်ဝံၤလီၢ်ခံလီၤ တဲဝဲဒၣ်ဘၣ်ဆၣ်န့ၣ် ပှၤကိးဂၤဒဲးန့ၣ် ဘၣ်လဲၤခီဖျိတၢ်အိၣ်မူလၢအနးလီၤ ဒီးအနးသပှၢ်ကတၢၢ်လီၤနီၤ ဖဲန့ၣ် al-Sharaa တဲဝဲဒၣ်မ့ၢ် တၢ်အိၣ်မူလၢညါဒုးဖးနးယါ ဒီးတမ့ၢ်ထဲအဝဲတဂၤဒီးအဝဲဒီးအပှၤ ဘၣ်အိၣ်ဒီးအပှၤသုးဖိမးလၢလီၢ်ခံန့ၣ် အဂံၢ်ဆူၣ်ထီၣ်န့ၣ် အဂံၢ်ဆူၣ်ထီၣ်အိၣ်ဒီးအပှၤသုးဖိအဃိန့ၣ် အဝဲမၤလီၤပှီၢ်ဝဲဒၣ် Bashar al-Assad ပဒိၣ်လၢညါတဖုန့ၣ်န့ၣ်ဧါ. အဃိန့ၣ်ဒီး တဲဝဲဒၣ်ဒ်လဲၣ်ဒ်လဲၣ်ဒီး ခီဖျိသးလၢ အဝဲ လၢအပူၤကွံာ်ပတၢ်အိၣ်မူမ့ၢ်န့ၣ် ဘၣ်ဆၣ်သနာ်က့ခဲန့ၣ် အဝဲကဲဝဲဒၣ် strong leader လံန့ၣ်လီၤ. အဝဲစံးပတြၢၤထီၣ်ဝဲဒၣ် Al-Sharaa န့ၣ်တထံၣ်ဒီးတဲဝဲဒၣ်လၢမုၢ်ကပတဲဝဲဒၣ် ခဲခဲအံၤန့ၣ် Syria န့ၣ် ကဘၣ်မၤသကိးတၢ်ဒီးအဝဲ အမဲရကၤလၢကဘၣ်ဂုာ်ကျဲးစၢးမၤသံမၤဟါမၢ်ဝဲဒၣ် IS အဖှဲးတရၢန့ၣ်န့ၣ်လီၤ. ဒီးဖဲဖဲန့ၣ် အဝဲ Syria ကီၢ်ခိၣ်တဲဝဲဒၣ်ကလဲၣ် reject နီၤ, ပတဲလၢ reject န့ၣ် တတူၢ်လိာ်ဘၣ်. ဟ့ၣ် ယကွဲနၤဟဲလၢဟံၣ်ဝါဒီဘျီဒီး ယကမၤတၢ်မူ reject ထီၣ်ယၤမ့ၢ်ဝဲလဲၣ်, မ့ၢ်ဧါ, နဆိ Donald Trump လဲၤမၤန့ၣ်ဘၣ်, ပှၤကွဲနၤ ပှၤတၢ်မုၢ်လၢ်အိၣ် ကဲ ဖဲဖဲန့ၣ် ဘၣ်မနုၤဃိလၢ reject လဲၣ်, အဝဲတတူၢ်လိာ်ဝဲဘၣ်လဲၣ်, Syria ကီၢ်ခိၣ်တတူၢ်လိာ်ဘၣ်, မၤသးက့နီၤ. အဃိန့ၣ် ယကွၢ်လဲၤကွၢ်က့ၤ ယကနၣ်ကနၣ်တၢ်ကစီၣ်အီၤ Syria ကီၢ်ခိၣ်ခဲကကဘုးဘၣ်နီၤ စမၤယဲလီၤ, တညါဘီၣ်ဒံးယဲနီၤ ခိၣ်နူာ်ကစံးဒံးယဲသု, တဲဝဲဒၣ်ဒ်အံၤနီၤ လီၤတံၢ်လံ တၢ်လၢ IS န့ၣ် ကဘၣ်ဟါမၢ်ဝဲ ကဘၣ်လီၤမၢ်ဝဲဒၣ်လၢ Syria ကီၢ်ပူၤ, အဝဲနာ်က့န့ၣ် တစဲးဝဲဘၣ်, ဘၣ်မနုၤဃိလဲၣ် ဒ်သိးပတဲန့ၣ် IS န့ၣ် အကဲဝဲဒၣ်ဒုၣ်ဒါလံခဲခဲအံၤနီၤ ကဲဝဲဒၣ်ပဒိၣ်ခဲခဲဖုဒုၣ်ဒါ, ဒီးကဲစ့ၢ်ကီးဝဲဒၣ်အမဲရကၤဒုၣ်ဒါ အဃိန့ၣ် ဒုၣ်ဒါတဂၤဃီလီၤ ကဘၣ်မၤဒီးကဘၣ်မၤလံ, သနာ်က့န့ၣ် တဲဝဲဒၣ်လၢ အဝဲ မ့ၢ်မၤန့ၣ် ကတ့ဒၣ်ထဲလၢ under the government, ဘၣ်မနုၤဃိလဲၣ် Syria ကီၢ်ခိၣ်ခဲအံၤန့ၣ် အဝဲတ့ထီၣ်ဝဲဒၣ် rule တ့ထီၣ်ဝဲဒၣ် law လၢအသီ တၢ်သိၣ်တၢ်သီလၢအသီခဲလၢာ်ခဲဆ့လံ, အအဲၣ်ဒိးတဲဝဲဒၣ်လၢ ခီပညီ ဖီၣ်လိာ်စုန့ၣ်မ့ၢ်လံ, အဲၣ်ဒိးတဲဝဲဒၣ်လၢ ကဲ မ့ၢ်မၤရှဲဝဲဒၣ် IS တဖုအံၤန့ၣ် အမဲရကၤမ့ၢ်အဲၣ်ဒိးမၤဝဲန့ၣ် have to go through under the government of Syria, စံးတၢ်န့ၣ် ကဘၣ်လဲၤခီဖျိဝဲဒၣ်သး, အဝဲကဲကီၢ်ခိၣ်မ့ၢ်ဧါ, ဒီးကဘၣ်လဲၤခီဖျိဝဲဒၣ်သးဒီးအပဒိၣ်ဒီးတၢ်သိၣ်တၢ်သီ, အမဲရကၤကမၤတၢ်သိးလၢညါတသ့လၢၤဘၣ်, လၢညါခါန့ၣ်န့ၣ် အမဲရကၤဝၢ်လီၤခါ, အံၣ်စရ့လးဝၢ်လီၤခါ နၤခါယၤခါ, ဒ်သိးပတဲန့ၣ် Syria ကီၢ်ဖဲန့ၣ် လီၤဂာ်ဒ်သိးလၢတၢ်ဒုးပျီလၢ အဝဲဒၣ်နၤခါခါယၤခါခါ အတၢ်သိၣ်တၢ်သီအဒူၣ်အဆၢတအိၣ်ဘၣ်မ့ၢ်နီၤ, အဃိန့ၣ်န့ၣ်ဒီး တဘျီညါအံၤဟီဒ်န့ၣ် တဲဝဲဒၣ်မ့ၢ်သးမၤဟါမၢ်ဝဲဒၣ် IS န့ၣ် ဖီၣ်လိာ်စုဒ်မ့ၢ်ဖီၣ်လိာ်စုလံ ဘၣ်ဆၣ်သနာ်က့န့ၣ် ကဘၣ်မ့ၢ်ဝဲဒၣ်လၢ under government အတၢ်ပၢတၢ်ဆှၢအဖီလာ် စံးတၢ်န့ၣ်လၢပဒိၣ်ခဲခဲတဖု မ့ၢ်ဟ့ၣ်တၢ်ပျဲ မ့ၢ်ဟ့ၣ်တၢ်ခွဲး မးဒီး အမဲရကၤမၤဝဲဒၣ်သ့န့ၣ်လီၤ. အိၣ်အိၣ်အမဲရကၤကလဲၤမၤ အမဲရကၤကလဲၤခး အမဲရကၤကလဲၤဘိကဘီယူၤကလဲၤခးတၢ် ဒ်သိးလၢညါန့ၣ်တသ့ဘၣ်. Al-Sharaa တဲဝဲဒၣ်နီၤ Syria ကီၢ်ခိၣ်ကတဲဝဲဒၣ်ကဲအံၤ, အဃိန့ၣ် အဝဲတဲဝဲဒၣ်ကဲအံၤဃီဒုန့ၣ် တမ့ၢ်လၢအတအဲၣ်ဒိးထီဒါဝဲဒၣ် အမဲရကၤဒုတမ့ၢ်ဘၣ်, တဲဝဲဒၣ်လၢဘၣ်မၤ သနာ်က့န့ၣ် ဘၣ်လဲၤလၢအဂ့ၢ်ကျိၤမ့ၢ်နီၤ ဒ်လဲၣ်ဒ်န့ၣ် ကမၤတမံၤန့ၣ် ဘၣ်တဲကျၢၤယၤ ဒီးကဘၣ်ပၣ်ဃုာ်စ့ၢ်ကီးဒီးယၤ အဝဲအံၤလၢပတဲဝဲဒၣ် ဘၣ် join ဝဲဒၣ် coalition of against Islamic State မ့ၢ်နီၤ ကဘၣ်မၤမးန့ၣ်လီၤ. အဃိန့ၣ် မၤဒ်သိးလၢညါတသ့လၢၤဘၣ်. ခီပညီအဲၣ်ဒိးတဲဝဲဒၣ်လၢ အမဲရကၤလဲၤခး အမဲရကၤလဲၤဘိလဲၤခးဝဲဒၣ် IS ဖဲဘၣ်သးထံၣ် မ့ၢ်ထံၣ်ဝဲဒၣ် IS တၢ်ကတီၢ်ဂဲၤလၢလဲၤခးဒ်သိးလၢညါန့ၣ်န့ၣ် လဲၤတၢ်ကစၢ်သးတသ့လၢၤဘၣ်နီၤ ကဘၣ်န့ၢ်စ့ၢ်ကီးတၢ်ပျဲလၢအဝဲသ့ၣ် ဒီးပကဘၣ်မၤသကိး ပကဘၣ်ဖီၣ်သကိးန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးအဂၤတထံၣ်တဲဝဲဒၣ်လၢ Congress န့ၣ် ကထုးထီၣ်ဝဲဒၣ် ကထုးထီၣ် ကဝဲဒၣ် က repeal ဝဲဒၣ် ကထုးဝဲဒၣ် CSA sanction တၢ်စံၣ်ညီၣ်လၢစံးဘှါယဲၢ်ကျိၤကျဲလၢ Syria ခါနာ်က့န့ၣ် တဲဝဲဒၣ် ကဘၣ်န့ၢ်ဝဲဒၣ်တၢ် approve လၢ Congress စ့ၢ်ကီးန့ၣ်လီၤ. ကန့ၢ်ဝဲဒၣ် Congress အဂီၢ်န့ၣ် ဘၣ်အိၣ်ခိးတၢ်ဆၢကတီၢ်အဆၢကတီၢ်န့ၣ် 180 သီန့ၣ်လီၤ. ဒ်သိးပတဲန့ၣ် အမဲရကၤ ခဲအံၤန့ၣ် ဘၣ်ပလီၢ်သးဒိၣ်မး လၢပီဝဲဒၣ်ဒီး Syria မ့ၢ်နနာ်အီၤဘူၣ်ထဲလဲၣ်, မ့ၢ်နနာ်အီၤသ့ထဲလဲၣ်, ကဘၣ်ဟ့ၣ်တၢ်ဆၢကတီၢ်ကဘၣ်ကွၢ်ဒ်အံၤနီၤ, ဘၣ်သ့ၣ်သ့ၣ်အတၢ်န့ၣ် 180 မးတကးဘၣ်, ကဘၣ်ကွၢ်ဝဲအသီ180 မးတကး ကဘၣ်ကွၢ်အါန့ၢ်န့ၣ်ဒံး, ဘၣ်ဆၣ်သနာ်က့ Donald Trump ဒီးဂုာ်ကျဲးစၢး push ဝဲဒၣ်မ့ၢ်နီၤ, ဒီးဂုာ်ကျဲးစၢး push ဝဲဒၣ်လၢ အဝဲဒၣ် Congress ကဒုး approve ဝဲဒၣ် လၢ sanction န့ၣ်ကထုးကွံာ်အီၤ, ဒီးအဝဲ Syria ကဟဲက့ၤကဒါက့ၤတၢ်အိၣ်မူလၢအသီန့ၣ်လီၤ. အဝဲတခါလၢ Congress က approve တ approve န့ၣ် ဘၣ်အိၣ်ခိးကနၣ်ထံၣ်ဒီး ဘၣ်မနုၤဃိလၢတၢ်ဖံးတၢ်မၤကဲအီၤဒ်န့ၣ် တမ့ၢ်ဝဲဒၣ်လၢ ပှၤကိးဂၤဒဲးထံၣ်ဃုာ်ဝဲဒၣ်ဘၣ် ဒီးပှၤဘၣ်ပလီၢ်သး ဘၣ်မနုၤဃိလဲၣ်လၢ တဘျီခါန့ၣ် မၤဆါတ့ၢ်ဝဲဒၣ်အမဲရကၤန့ၣ် ဆါသးဒိၣ်မးမ့ၢ်နီၤ. တခါ ကဲဒီးအိၣ်တခါဒ်လၢပကတဲန့ၢ်လိာ်သးလၢဖဲဖဲအံၤအ title ကျါတပာ်ဘၣ်န့ၣ် တဲဝဲဒၣ်ကဲအံၤနီၤ. ကဲ အဂၤတထံၣ်န့ၣ် Donald Trump န့ၣ် တဲဝဲဒၣ်လၢ မၢဝဲဒၣ် Syria ခဲခဲန့ၣ် ဖီၣ်လီၤစုဒီး အံၣ်စရ့လးန့ၣ်လီၤ. ဘၣ်မနုၤအဃိလဲၣ် Syria န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအရ့ဒိၣ်မးလၢ Middle East လၢအံၣ်စရ့လးအဂီၢ်န့ၣ်လီၤ. နက့ၤကွၢ်ဒုၣ်ဒါန့ၣ် အိၣ်ပံၤပူၤအသးဖဲန့ၣ် လၢအပူၤကွံာ်န့ၣ်နီၤ ဒုၣ်ဒါသူဝဲဒၣ် Syria အကီၢ်န့ၣ် လၢတၢ်ဆှၢတၢ်စုတၢ်ကဝဲၤနီၤ အဝဲဒၣ်ပှၤဖီၣ်တၢ်စုကဝဲၤလၢကူၣ်အၢကူၣ်သီဒၣ် Islamic Jihad မနုၤ IS အိၣ်ဖဲန့ၣ်မ့ၢ်ဧါ. အဃိသတးန့ၣ်ဒီး ဒွးဝဲဒၣ်လၢ Syria န့ၣ် မ့ၢ်ဖီၣ်လိာ်စုဒီးအံၣ်စရ့လးဘျီန့ၣ် ကကဲတၢ်ဒီသဒၢလၢအံၣ်စရ့လးအဂီၢ်န့ၣ်လီၤ. တၢ်ကမုာ်ခုၣ်ထီၣ်စ့ၢ်ကီးလၢအံၣ်စရ့လးအဂီၢ်န့ၣ်လီၤ. မ့ၢ်တကးဒံးဘၣ်န့ၣ် တၢ်ကမုာ်ကခုၣ်ထီၣ်ဝဲဒၣ်ဖးဒိၣ်ညါလၢ Middle East တပၤန့ၣ်လီၤ. အဝဲန့ၣ်လၢ Donald Trump အတၢ်ပညိၣ်လၢအလိၣ်ဘၣ်ဝဲဒၣ်အဒိၣ်ကတၢၢ်တခါ လၢအဝဲမၢဘၣ်ဝဲဒၣ် မၢဝဲဒၣ်ကီၢ်ခိၣ်ခဲတဂၤန့ၣ် မၤဝဲဒၣ်န့ၣ်လီၤ. Here another reject နီၤ. ဒီးဖဲဖဲန့ၣ်န့ၣ် reject ကဒီးလံ အဝဲ Syria ကီၢ်ခိၣ် Al-Sharaa တတူၢ်လိာ်ကဒီးဘၣ်, တတူၢ်လိာ်ဘၣ်န့ၣ် ဘၣ်မနုၤအဃိလဲၣ် တဲဝဲဒၣ်ကဲအံၤ လၢအပူၤကွံာ်န့ၣ် ပကိးဝဲဒၣ်လၢ Abraham Accord နီၤ, တၢ်အၢၣ်လီၤလၢအမ့ၢ်ဝဲဒၣ် Morocco, UAE, Sudan, Bahrain လၢအဝဲ Donald Trump ပၢတၢ်တၢတၢတစိၤမၤဝဲဒၣ် လၢအံၣ်စရ့လးဖီၣ်လီၤစုဝဲဒၣ်ထံကီၢ်သ့ၣ်တဖၣ်အံၤမ့ၢ်ဧါ, ဒီးကိးဝဲဒၣ်လၢ Abraham Accord တၢ်အၢၣ်လီၤ treaty န့ၣ် ဒီးမ့ၢ်ဝဲဒၣ် Donald Trump အမံၤဂ့ၤထီၣ်သၣ်ဂ့ၤထီၣ်ဖးဒိၣ်ညါလၢအဒုးဖီၣ်လီၤစုဝဲဒၣ်ဒီး ထံကီၢ် Arab ထံကီၢ်သ့ၣ် Muslim ထံကီၢ်တနီၤဒီး အဝဲ အံၣ်စရ့လးန့ၣ်န့ၣ်နီၤ, အဃိသတးန့ၣ်ဒီး Donald Trump န့ၣ် မုၢ်လၢ်ဝဲဒၣ်လၢတၢ်တမံၤဃီကကဲထီၣ်စ့ၢ်ကီးကဲအံၤ, စံးဒၣ်န့ၣ် Syria ကဘၣ်နုာ်စ့ၢ်ကီးဝဲဒၣ်လၢ Abraham Accord တၢ်အၢၣ်လီၤအပူၤန့ၣ်လီၤ. Syria တဲဝဲဒၣ်ဒ်အံၤနီၤ, ကီၢ်ခိၣ်ခံဂၤတဲဝဲဒၣ်လၢတသ့ဘၣ် ဘၣ်မနုၤအဃိလဲၣ် ဘၣ်ကွၢ်ကဒါက့ၤ ဝဲဒၣ်ပတၢ်အိၣ်သးဒီးနထံကီၢ်လၢနကိးဝဲဒၣ် Morocco, UAE, Bahrain, Sudan သ့ၣ်တဖၣ်န့ၣ် တဒ်သိးဘၣ်, တဒ်သိးဝဲလဲၣ်. တဲဝဲဒၣ်ခဲခဲအံၤန့ၣ် တၢ်လီၢ်လၢအံၣ်စရ့လးသ့ပာ်ဝဲဒၣ်ဒီးထီၣ်ဟံးဝဲဒၣ်တံၢ်တံၢ်န့ၣ်, အဲၣ်ဒိးတဲဝဲဒၣ်တၢ်လီၢ်လၢအံၣ်စရ့လးဟံးဝဲဒၣ်အဝဲသ့ၣ် Syria တၢ်လီၢ်လၢပကိးဝဲဒၣ် Golan Heights န့ၣ် တုၤခဲခဲအံၤန့ၣ် အဝဲ Syria န့ၣ်တပျဲဘၣ် ဒီးတၢ်တပာ်ပနီၣ်နီတပူၤဒံးဘၣ်. လၢအပူၤကွံာ် Donald Trump ပၢတၢ်တၢတၢတစိၤန့ၣ် Golan Heights တတီၤန့ၣ် အဝဲ ပှၤတပာ်ပနီၣ်နီတဂၤဘၣ်နာ်က့ Donald Trump ပာ်ပနီၣ်န့ၢ်ဝဲဒၣ် အံၣ်စရ့လးလီၤ. ကဲအံၣ်စရ့လးတၢ်လီၤ. ဘၣ်ဆၣ် internationally န့ၣ် ပှၤတပာ်ပနီၣ်ဘၣ်. ကဲ Syria တၢ်လီၤ. ဒီး Syria နာ်က့တဟ့ၣ်လီၤဒံးစ့ၢ်ကီးဘၣ်. ဒီးအံၣ်စရ့လးတဲဝဲဒၣ် ယဒုးတၢ်ဒုးနၢၤ ယထီၣ်န့ၢ်တၢ်လီၢ်ဒီးကဲယတၢ်လီၤ. လၢပတဲဝဲဒၣ် Golan Heights တတီၤန့ၣ်မ့ၢ်နီၤ ကဲဝဲဒၣ် Syria တၢ်န့ၣ် အဃိန့ၣ် တၢ်ဂ့ၢ်တခါနာ်က့န့ၣ် တရှဲဒံးစ့ၢ်ကီးဘၣ်နီၤ. အဝဲန့ၣ် Syria ကီၢ်ခိၣ်ခံဂၤတဲဝဲဒၣ် တၢ်ဂ့ၢ်တခါနာ်က့န့ၣ် တရှဲဒံးဘၣ်. အဃိန့ၣ် တၢ်ဂ့ၢ်တခါန့ၣ် တရှဲဒံးဘၣ်. ပတၢ်ပဘၣ်န့ၢ်က့ၤ နဆိကမိၣ်အံၣ်စရ့လးဟ့ၣ်က့ၤ တၢ်လီၢ်တဝဲန့ၣ် သၣ်ကတၢၢ်လီၤနီၤ. နအိၣ်လၢ Golan Heights နကွၢ်ကၠိလီၤဒုၣ်ဒါဖျါဝးဝး အံၣ်စရ့လးဆီလီၤသုး ဆီလီၤစုကဝဲၤ ဆီလီၤမနုၤမတၤလၢပှဲၤလံ. မုၢ်လၢ်တဂ့ၤ ကနၤ မုၢ်လၢ်တဂ့ၤ အဃိသတးန့ၣ်ဒီး လၢတၢ်ဂ့ၢ်တခါအံၤမ့ၢ်ကကဲထီၣ်ယၤ ကဖီၣ်လိာ်စုယၤ လၢအဝဲဒၣ်ကက့ၤဖီၣ်လိာ်က့ၤစုလၢထံရူၢ်ကီၢ်သဲးတၢ်တဲသကိးမ့ၢ်ဂ့ၤနီၤ ကက့ၤမၤသကိးက့ၤတၢ်န့ၣ် မ့ၢ်တၢ်လၢအညီစ့ၢ်ကီး သုဆိကမိၣ်မၤသးဒ်လဲၣ်. အဃိန့ၣ် Syria ကီၢ်ခိၣ်ခံဂၤန့ၣ် reject စ့ၢ်ကီးဝဲဒၣ်မ့ၢ်နီၤ. ဒီးအါန့ၢ်န့ၣ် အဘူးကတၢၢ်ဖဲမဟိက 2024 န့ၣ် ဘၣ်ဝဲဒၣ်လၢ civil တၢ်ဒုးအဲၣ်က့ၤစးထီၣ်ဝဲဒၣ်ဖဲ ကီၢ်ခိၣ်တဂၤအံၤမၤလီၤပှီၤဝဲဒၣ်ပဒိၣ်လၢညါတဖုန့ၣ် အဆၢကတီၢ်နာ်က့န့ၣ် အံၣ်စရ့လးန့ၣ် ဟံးန့ၢ်တၢ်ခွဲးတၢ်ယာ်ဖဲန့ၣ် ဆဲးထူလဲၤဂုၢ် ဒုးမးဒုးခးမးခးဒီး ဟံးန့ၢ်ဝဲဒၣ်တၢ်လီၢ်အါထီၣ်ဒံး မ့တမ့ၢ်ထဲ Golan Heights ဘၣ် အတၢ်လဲၢ်ထီၣ်မး စံးဒ်န့ၣ် အဝဲဟံးဝဲဒၣ် Syria ကီၢ်လဲၢ်ထီၣ်ဒံး အဃိန့ၣ် အတၢ်န့ၣ် တမ့ၢ်ဝဲဒၣ်ထဲလၢအဝဲ အံၣ်စရ့လးဟံးဝဲဒၣ်အ Golan Heights လၢညါတခါဘၣ်နီၤ တဲဝဲဒၣ်ဟံးအါထီၣ်ဒံး အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် ဟီဒုန့ၣ် မ့ၢ်တၢ်လၢအကီဒိၣ်မးလၢ ပကဘၣ်ဖီၣ်လိာ်စုန့ၣ်လီၤ. အဃိန့ၣ် သုဝဲသုဆိကမိၣ်ယဲလဲၣ် နမ့ၢ်ကွၢ်သ့ၣ်နီၤ ကစၢ်က့ၤဆိကမိၣ်က့ၤအီၤ လၢအဂီၢ်ဒုးဘၣ်ဒီးတၢ်စံးတပျ့ၤဘၣ် ဘၣ်ဒီးပှၤမ့ၢ်ဟ့ၣ်က့ၤအ Golan Heights သ့ၣ်တၢ်လီၢ်ဒီး အမ့ၢ်ဘၣ်ဖီၣ်အကဖီၣ်အပိၢ်စၢ် အတၢ်ပိၢ်စၢ်ဟဲသးကဲန့ၣ်မ့ၢ်နီၤ မ့မ့ၢ်လၢအကီၢ်လၢ အံၣ်စရ့လးဟံးဝဲတရၢန့ၣ်ဒီး အံၣ်စရ့လးဟံးအါထီၣ်ဝဲတရၢန့ၣ် မ့ၢ်တၢ်ဂ့ၢ်ကျါန့ၣ် မ့ၢ်တရှဲဘၣ် မ့ၢ်တန့ၢ်ဘၣ်သ့ၣ်အတၢ်န့ၣ် Donald Trump မုၢ်လၢ်ဝဲဒၣ်လၢပှၤခံဂၤကဖီၣ်လိာ်စုဘၣ်တၢ်တကဲထီၣ်ကဲဆီးဘၣ်မ့ၢ်နီၤ အပိၢ်စၢ်ဟဲသးကဲန့ၣ်မ့ၢ်န့ၣ် ယဲယကနၣ်လီၤဃီၤဘၣ်ကဲန့ၣ် မ့ၢ်သုဆိကမိၣ်ကဲလဲၣ်ဒီး ယတသ့ၣ်ညါဘၣ်မ့ၢ်နီၤ အဝဲအံၤတခါ အဃိန့ၣ်ဒီး အဝဲ Syria အကီၢ်ခိၣ်တဂၤအံၤဟီဒုန့ၣ် ဖျါသးလၢတတူၢ်လိာ်ဝဲဒၣ်ဒံးဘၣ် ဒီးကဘၣ်က့ၤဆိကမိၣ်ဒံးဝဲဧါ မ့ၢ်ကဘၣ်က့ၤကွၢ်ဒီးအဃိန့ၣ် Donald Trump ကဘၣ်မၤတၢ် homework အိၣ်ဒီဒူၣ်ဒံး ကဘၣ်မၤတၢ်တဘျုးမံၤဒ်သိးလၢတၢ်တခါအံၤကကဲထီၣ်အဂီၢ်န့ၣ် တမ့ၢ်ဝဲဒၣ်အညီညီလၢယတဲကဲအံၤမၤကဲအံၤ ယတဲကဲအံၤမၤကဲအံၤ ဒီးပှၤမၤပိာ်အခံခဲလၢာ် ပှၤကနၣ်ခဲလၢာ်ဒ်တမ့ၢ်ဘၣ်နီၤ အအံၤတဂၤနာ်က့န့ၣ် ဒ်သိးတဲန့ၣ်နီၤ ဆၢထၢၣ်ဝဲဒၣ်ဒ်သိးလၢ အ reason ဒၣ်ဝဲကပၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီး အဝဲဒၣ် Syria ကီၢ်ခိၣ်အတၢ်လဲၤတဘျီညါအံၤန့ၣ် တဲဝဲဒၣ် လိၣ်ဘၣ်စ့ၢ်ကီးဝဲဒၣ် oxygen နီၤ လိၣ်ဘၣ်ဝဲဒၣ် oxygen န့ၣ်ဒီး ပှၤမ့ၢ်လိၣ်ဘၣ် oxygen န့ၣ် ပှၤလဲၤကွၢ်ထီၣ်တကိးအမဲရကၤမဲာ်န့ၣ်လီၤ. အမဲရကၤကဲဒိၣ်ဝဲနီၤ အဃိန့ၣ် အမဲရကၤနာ်က့ ဒုးကသါနၤ oxygen လံၤလံၤလံၤလီၤ oxygen ဒၢ expire ယံလီၤ. ဒီးတဲဝဲဒၣ်လၢ Syria ခဲခဲန့ၣ်နီၤ လိၣ်ဘၣ်ဝဲဒၣ်လၢပှၤကထုးက့ၤ sanction ဒီးစံးဝဲအံၤကီးထီၣ် ဒီးအါန့ၢ်အန့ၣ်န့ၣ် ခဲခဲန့ၣ် အဝဲကက့ၤဘှီထီၣ်က့ၤအခူအဝ့ၢ် စံးမုၢ်စံးဘှီအံၤ ကမၤသီထီၣ်က့ၤထံကီၢ်လၢအသီန့ၣ် တဲဝဲဒၣ်လၢ ကလိၣ်ဘၣ်ဝဲဒၣ်စ့န့ၣ်ခံကဘီန့ၣ်လီၤ. အကွဲၢ်ခံကထိ ဖးအါညါနီၤ အကွဲၢ်ခံကထိဖးအါညါ အဃိသတးန့ၣ်ဒီးအဝဲလၢအံၤတခါ စ့ၢ်ကီးလၢလဲၤအိၣ်သကိးဝဲဒၣ်အမဲရကၤတၢ်ဂ့ၢ်ပာ်စ့ၢ်ကီးန့ၣ်လီၤ. အပူၤကွံာ် Syria ကီၢ်ခိၣ်နာ်က့န့ၣ် တဲဝဲဒၣ်လၢ တဲဘၣ်စ့ၢ်ကီးတၢ်ဒီး IMF နီၤ အဝဲဒၣ် စ့တၢး လၢပှၤဟ့ၣ်လိၣ်ဟ့ၣ်ခီစ့န့ၣ်မ့ၢ်နီၤ ဒီးပှၤထိၣ်ပှၤထိၣ်ပှၤဒွးန့ၣ် နကီၢ်န့ၣ် နမ့ၢ်တၢ်မၤမူထီၣ်ဂဲၤထီၣ်က့ၤန့ၣ် နကလိၣ်ဘၣ်စ့ဝဲဒၣ်စ့ခံကဘီအံၤန့ၣ် တမ့ၢ်တၢ်လၢအညီညီလၢနကမၤန့ၢ်အီၤစ့ၢ်ကီးဘၣ်. အဃိန့ၣ် ဘၣ်ဟးဃုမူဃုသကိးလၢကျိၣ်စ့ ဘၣ်မၤမုၣ်ဘၣ်မတၤဘၣ် ဂၤဒီးပှၤခိၣ်ဒိၣ်နၢ်ထီ connection လၢအဂ့ၤမ့ၢ်နီၤ ဒီးန credit တဂ့ၤတၢ်တဂ့ၤ နကလဲၤကွၢ်ထီၣ် bank မ့ၢ်ကဟ့ၣ်လိာ်နၤက့တတဲန့ၣ်လၢ နစံးဘှါယတအိးထီၣ်တၢ်နီတမံၤဒံး ပှၤတဟ့ၣ်နၤစ့ၢ်ကီးဘၣ်. အဃိန့ၣ် ခဲခဲဒီးဃုမူဃုတကိးယဲန့ၣ် အဝဲန့ၣ် ဂုာ်ကျဲးစၢး join က့ၤဝဲဒၣ်ဒီး တမူတကိးလၢထံကီၢ်အါရၤအိၣ်ဘူးအိၣ်တံၢ်သ့ၣ်တဖၣ်န့ၣ်ဒီး အတၢ်အသူအီၤဝဲဒၣ် connection လၢအဒိၣ်သ့ၣ်တဖၣ်န့ၣ် ဒ်သိးလၢ UAE Saudi သ့ၣ်တဖၣ်န့ၣ်နီၤ တဲန့ၢ်စၢၤဝဲဒၣ်လၢအမဲရကၤမနုၤမတၤမ့ၢ်နီၤ. ဒီးပကကွၢ်သ့ၣ်နီၤ အဝဲမ့ၢ်ဆီတလဲလၢအဂ့ၤဒီး ကမ့ၢ်ဝဲဒၣ် ထံကီၢ်အဂၤတဘ့ၣ်လၢကကပီၤထီၣ်စ့ၢ်ကီးလၢ Middle East တခါ. အဃိသတးန့ၣ် ပဆိကမိၣ်သးလၢ မ့ၢ် Syria ဒီးအံၣ်စရ့လးန့ၣ် ကဖီၣ်လၢက့ၤစုန့ၣ် ညီညီက ပဆိကမိၣ်သးဒီးတညီဘၣ် အတၢ်လဲၤဘျးဒီးလၢဟီၣ်ခိၣ်ကပံာ်တခါန့ၣ်ကဒီးမ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသးနီၤ တမူတကိးသ့ၣ်သုဆိကမိၣ်ကလဲၣ် ပတသ့ၣ်ညါဘၣ်. ဒီးပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ ပဘၣ်အိၣ်ခိးကွၢ်တပျၢ်တမ့ၢ်နီၤ မ့ၢ်မနုၤမတၤတၢ်ဆီတလဲကအိၣ်ထီၣ်ကဒီးန့ၣ်လီၤ. တၢ်ဘျုးလီၤနီၤ ဟါလၢအံၤနၤလၢအဂ့ၤလီၤ.